တချုးလၢပတဲဒံးဘၣ်အဃိဒီး ကစၢ်ယွၤန့ၣ်အဲၣ်ဒိးဆိၣ်ဂ့ၤဝဲဒၣ် ပဒီပုၢ်ဝဲၢ်လၢအချ့န့ၣ် နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်တနံၤအံၤ ဒီးတလါအံၤသ့ၣ်တဖၣ်အဃိဒီး ပတဲဝံၤလံအဃိဒီး တၢ်ဆိၣ်ဂ့ၤလီၤဘၣ်လံန့ၣ် ပသးခုဒိၣ်မး, တမ့ၢ်လၢယဃိဘၣ်. မ့ၢ်ဒၣ်လၢကစၢ်ယွၤလၢအမၤတီအကလုၢ်, ပမ့ၢ်ဃ့ဒၣ်လၢယ့ၣ်ၡူးခရံာ်အမံၤန့ၣ် တၢ်ခဲလၢာ်လၢပှဲၤအဃိဒီး ပတၢ်ကွၢ်ထီၣ်တၢ်သးကညီၤဆူ ဒီပုၢ်ဝဲၢ်လၢအချ့န့ၣ် နံၤအိၣ်ဖျဲၣ်ဆၢက့ၤတနံၤဒီးတလါအံၤသ့ၣ်တဖၣ်အဂီၢ်အံၤ, ယတဃ့စ့ၢ်ကီးတၢ်လၢယမံၤဘၣ်. ယဃ့တၢ်လၢကစၢ်ယ့ၣ်ၡူးခရံာ်လၢအပှ့ၤက့ၤယၤတဂၤအမံၤအဃိဒီး တၢ်လၢတၢ်ပှဲၤလီၤဘၣ်လံလၢအလိၤ သးခုဒီးစံးဘျုးက့ၤယွၤလီၤ. ဒ်န့ၣ်အသိးပဒီပုၢ်ဝဲၢ်လၢအချုးန့ၢ်ဝဲဒၣ်နံၣ်သးခု, နံၣ်သးခုဒုးကဝဲဒၣ်အါမးလီၤ. တနီၤလၢဖျိထီၣ်တၢ်ဒိးစဲးတမံၤမံၤ, တနီၤလၢဘူၣ်က့ၤဘျါက့ၤလၢတၢ်ဆူးတၢ်ဆါ, ဒီးတနီၤဒုးဘၣ်ဟးထီၣ်ဘၣ်ဝဲဒၣ်လၢဃိာ်ပူၤလၢတၢ်ဖီၣ်ဃာ်စၢဃာ်, ဒီးတနီၤဒုးလၢတၢ်ဆီဟံၣ်ဆီဃီ ပှဲၤထီၣ်ဝဲဒၣ်အဝီတဝီဘၣ်တဝီ, ဒီးတနီၤလၢအတၢ်ဟးထီၣ်ဘၣ်ဆူထံကီၢ်တဘ့ၣ်အံၤအပူၤ ဒီးအတၢ်လဲၤနုာ်ဘၣ်လၢထံကီၢ်သၢဘ့ၣ်တဘ့ၣ် လၢအပှဲၤဒီး ပှၤလၢအအဲၣ်ပှၤကညီဒီးပာ်ဒိၣ်ပှၤကညီအခွဲးအယာ်သ့ၣ်တဖၣ်အထံအကီၢ်, ဒီးတနီၤကဝဲဒၣ်လၢတၢ်မၤန့ၢ်တၢ်မၤအဆိကတၢၢ်လၢအတၢ်အိၣ်မူအပူၤ, ဒီးတနီၤဒုးကမ့ၢ်တၢ်သးခုအဒိၣ်ကတၢၢ်လၢတနံၤညါအံၤမးအမၤန့ၢ်ကစၢ်ယ့ၣ်ၡူးခရံာ်လီၤ. အဝဲအံၤဒ်နံၣ်သးခုဒိၣ်န့ၣ် အအံၤတအိၣ်လၢပှၤကညီအတၢ်အိၣ်မူအပူၤလၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်ဒီးမူခိၣ်တဘ့ၣ်အံၤအလၣ်ဘၣ်. နံၣ်သးခုအဒိၣ်ကတၢၢ်အံၤမ့ၢ်ဒၣ်တၢ်မၤန့ၢ်ကစၢ်ယ့ၣ်ၡူးခရံာ်အနံၤဒီးအဆၢကတီၢ်ဝဲအံၤလီၤ. အဃိဒီးဒီပုၢ်ဝဲၢ်လၢအချုးန့ၢ်ဝဲဒၣ်နံၣ်သးခုလၢတၢ်ဂ့ၢ်ဒ်လဲၣ်ဒ်လဲၣ်သ့ၣ်တဖၣ်အပူၤ, ပသ့ၣ်နီၣ်ဆၢဂ့ၤဆၢဝါအီၤ, မ့မ့ၢ်ပှၤသ့ၣ်တဖၣ်လၢ အတၢ်ဒိးတ့ဒိးဖျီသးပှဲၤထီၣ်အဝီဒီး လၢတနံၤအံၤဒီးမုၢ်နံၤဆူညါတၢ်အဝီသ့ၣ်တဖၣ် လၢအတၢ်မၤဝဲဒၣ် တၢ်အၢၣ်လီၤလၢယွၤဒီးပှၤကညီဒီးသရၣ်ဒိၣ်သ့ၣ်တဖၣ်အမဲာ်ညါ လၢမ့ၢ်တဖျၢၣ် လၢကဟံးထီၣ်မူဒါလၢဖိမါအဂီၢ်, ဖိဝၤအဂီၢ်, မိၢ်ပၢ်အဂီၢ် လၢလၢပှဲၤပှဲၤအဝဲအံၤအပူၤန့ၣ်, လၢသးစီဆှံအတၢ်မၤစၢၤအီၤအဃိဒီး ကမၤလၢထီၣ်ပှဲၤထီၣ်ဝဲ, ဒီးယွၤအတၢ်ဆိၣ်ဂ့ၤကလီၤဘၣ်လၢအလိၤ, ဒ်န့ၣ်အသိးဒီပုၢ်ဒီဝဲၢ်လၢအဖျိထီၣ်တၢ်ဒိးစဲး တချုးလၢ အ result အခါန့ၣ် ဃ့ဘါထုကဖၣ်တၢ်သ့ၣ်တဖၣ်အသိးဒီး အဝဲသ့ၣ်အတၢ်သးခုစ့ၢ်ကီး ကစၢ်ယွၤကဆိၣ်ဂ့ၤအီၤအါန့ၢ်ဒိၣ်န့ၢ်ဒံးအလီၢ်, ဒ်န့ၣ်အသိးတၢ်သးခုလၢကျဲဒ်လဲၣ်တဘိမ့ၢ်ဂ့ၤ ဒီးတၢ်သးခုအဒိၣ်ကတၢၢ်လၢ ပမၤန့ၢ်ကစၢ်ယ့ၣ်ၡူးခရံာ် ပအၢၣ်လီၤတူၢ်လိာ် ကလူးစီဆှံသ့ၣ်တဖၣ်ဒီး ယွၤဒီးယွၤအပှၤဂီၢ်မုၢ်သ့ၣ်တဖၣ်အမဲာ်ညါလၢ မ့ၢ်တဖျၢၣ်လၢယအၢၣ်လီၤတူၢ်လိာ်ကစၢ်ခရံာ်ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ် ယယွၤ, ပှၤလၢအကပၢၤယၤ ပှၤလၢအကပၢၤယၤ, ယဘျၢလီၤကွံာ်ယသးလၢပၢ်ဖိသးအမံၤလံသ့ၣ်တဖၣ်, လၢတနံၤဒီးမုၢ်နံၤဆူညါ ကသးခုဝဲဒၣ် လၢတၢ်သးခုအဒိၣ်ကတၢၢ်အံၤ အပူၤတုၤလၢအစိၤစိၤဃၣ်ဃၣ်, မ့ၢ်ပတၢ်သ့ၣ်နီၣ်ဆၢဂ့ၤဆၢဝါ ဒီပုၢ်ဝဲၢ်ကိးဂၤဒဲးလၢကတီၢ်နၣ်ရံၣ်လၢတၢ်ထုကဖၣ်န့ၣ်လီၤ. ဒီးကပိာ်ထွဲထီၣ်အခံလၢ ဒီပုၢ်ဝဲၢ်လၢအဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီးလီၤ. ပမ့ၢ်လဲၤလၢတၢ်ဆါဟံၣ်ဒီး ပထံၣ်ထဲ နီၢ်သ့ၣ်တဖၣ် စီၤသ့ၣ်တဖၣ်အိၣ်ကွဲးအသးလၢဒၢးအချၢလီၤ. ဒီးပနာ်လၢပှၤသ့ၣ်တဖၣ်အံၤမ့ၢ်ဝဲဒၣ် ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် လၢအမၤဘျါက့ၤ ကယဲၢ်ပတၢ်ဆူးတၢ်ဆါ လၢအတၢ်ဘၣ်တီၢ် လၢသ့ၣ်ဖျၢၣ်ထူၣ်စုညါအလိၤသ့ၣ်တဖၣ်လီၤ. မ့ၢ်တၢ်မၤအသးဟဲခီဖျိဒ်လဲၣ်ဒီး တဂၤဒီးတဂၤပတၢ်နၢ်ပၢၢ်ပတၢ်သးဆးကတဒ်သိးဘၣ်. တဘျီတဘျီပမ့ၢ်ထံၣ်ဒ်ပတၢ်ထံၣ်, ပမ့ၢ်တဲဒ်ပတၢ်တဲအသိးဒီး တလီၤပလိာ်လီၤအသးဒီး ပှၤအါဂၤဘၣ်အိၣ်ဝဲသ့. အဃိဒီးပတအဲၣ်ဒိးတဲဂ့ၤတဲအါ တဲဒိၣ်တဲဆံးတၢ်နီတမံၤဘၣ်. ပသ့ၣ်ညါဒၣ်တၢ်တခါလီၤ. ယွၤလၢဘါအီၤအံၤ, ယွၤလၢအမၤဘျါပတၢ်ဆါသ့လီၤ. ပကလဲၤဆိလၢအအိၣ်ဧါ, ပကလဲၤဆိလၢကသံၣ်သရၣ်အအိၣ်ဧါ, ပကလဲၤဆိဒီးသုးဘူးလီၤပသးဒီးချံးလီၤပသးဒီးဂၤလီၤပသးလၢကစၢ်ယွၤအမဲာ်ညါ, ပကလဲၤဆူကသံၣ်ဒၢဒီးတၢ်ဆါဟံၣ်ဧါဒီး မ့ၢ်ဒၣ်ပတၢ်ဃုထၢလီၤ. မ့ၢ်ဒၣ်ပသးအခီၣ်ရှ့ၣ် တဂၤဒီးတဂၤတဒ်သိးလိာ်အသးဘၣ်. မ့ၢ်ဒ်လဲၣ်ဒ်လဲၣ် ယကလဲၤဒၣ်ဆူခရံာ်အအိၣ်လီၤ. ယမုၢ်ယသံမ့ၢ်ဒၣ်လၢအဝဲအဃိလီၤဒုဒီး ကလဲၤသးတမံၤ, တနီၤနီၤဒုဒီး ဒ်လဲၣ်ဒ်လဲၣ် ကစၢ်ယွၤဟ့ၣ်ပှၤတၢ်ကူၣ်သ့အဃိဒီး ပကဘၣ်လဲၤဆူတၢ်ဆိၣ်ဂ့ၤဆါက့ၤ ပကဘၣ်ဒိးကူစါယါဘျါပသးဒီးတမံၤ, တနီၤနီၤဒုဒီးတသ့ၣ်ညါတၢ်နီတမံၤဘၣ်အဃိဒီး တမံၤ တၢ်ခဲလၢာ်အိၣ်လၢကစၢ်အစုပူၤလီၤ. အဃိဒီးပတပာ်ဒ့ၣ်ပာ်ကမၣ်လီၤပသးတၢ်နီတမံၤဘၣ်. ကစၢ်ယ့ၣ်ၡူးခရံာ်အတၢ်ဟဲလီၤဆူဟီၣ်ခိၣ်အံၤ တမ့ၢ်လၢပကပာ်ဒ့ၣ်ပာ်ကမၣ်လီၤပသးဘၣ်. ဘၣ်ဆၣ်အတၢ်ကတိၤအိၣ်ဝဲဒၣ်တဘီ ဒ်နနာ်တၢ်အသိးဒီး တၢ်မၤအသးဒီးနၤလီၤ. အဃိဒီးပတၢ်နာ်အံၤ မ်သုကမ့ၢ်တၢ်နာ်လၢအဘၣ်ကစၢ်ယွၤအသး, ဒီးတၢ်နာ်လၢအတုၤဃီၤဒီးဒုးသူၣ်မံသးမုာ်ကစၢ်ယွၤ, ဒီးပကမၤလၢပှဲၤက့ၤဝဲဒၣ်အဃိဒီး ပအိၣ်သ့ၣ်နီၣ်ဘၣ်ဒီပုၢ်ဝဲၢ်သ့ၣ်တဖၣ်လၢ အဘၣ်ဆူးဘၣ်ဆါကိးဂၤဒဲးလီၤ. တနီၤနီၤတၢ်အိၣ်ဖှိၣ်ဖိဘၣ်ဆူးဘၣ်ဆါအိၣ်ဝဲဒၣ်လၢလီၢ်မံခိၣ် ယံာ်တ့ၢ်မးလၢ 6 နံၣ် 7 နံၣ် နံၣ် 10 ဘၢၣ်ကဝီၤသ့ၣ်တဖၣ်အိၣ်ဝဲစ့ၢ်ကီးလီၤပၢ်ဧၢ. တၢ်ခဲလၢာ်အံၤ ပဒိးအးလီၤလၢကစၢ်အစုပူၤလီၤ. ကစၢ်ထံၣ်သ့ၣ်ညါဝဲခဲလၢာ်လီၤ. တမ့ၢ်ပဘါဝံၤတၢ်အမံၤဘၣ်. တမ့ၢ်ပဘါတၢ်လၢတၢ်တနာ်အပူၤဘၣ်. ကစၢ်ထံၣ်သ့ၣ်ညါဝဲခဲလၢာ်လီၤ. ဒီးကစၢ်အနီၢ်ကစၢ်ဒၣ်ဝဲစ့ၢ်ကီး တဘၣ်အသးလၢပကဆူးဘၣ်ဆါဒီးပကအိၣ်လၢလီၢ်မံခိၣ်ဘၣ်. မ့မ့ၢ်တခီဘၣ်အသးလၢ ပကသူၣ်ခုသးခု, သူၣ်ဖှံသးညီဒီးလဲၤတၢ်လၢတၢ်သးခုကစီၣ်တၢ်ဖံးတၢ်မၤအပူၤအဃိဒီး တၢ်ဘၣ်ယွၤအသးအံၤကလီၤဘၣ်ဝဲဒၣ်လၢ ပှၤဘၣ်ဆူးဘၣ်ဆါကိးဂၤဒဲးအလိၤ, ဒီးကပှဲၤက့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤ, ဒီးကဟဲအုၣ်ဘၣ်အသးလၢတၢ်လီၢ်တတီၤဘၣ်တတီၤ, ကစၢ်ယွၤလၢအမၤဘျါက့ၤတၢ်ဆါသ့န့ၣ် တမ့ၢ်အကွဲးသးလၢ လံာ်စီဆှံတဘ့ၣ်အပူၤဘၣ်နီၤ, မ့ၢ်ဝဲဒၣ်လၢပတၢ်အိၣ်မူအပူၤအနီၢ်ကီၢ်လီၤန့ၣ် ကကဲထီၣ်တၢ်အုၣ်သး ဒီးကကဲထီၣ်စ့ၢ်ကီး ယွၤလၤကပီၤကဖျါထီၣ်ဝဲဒၣ်လၢအဝဲသ့ၣ်တၢ်အိၣ်မူအပူၤ ပဆၢဂ့ၤဆၢဝါဘၣ် တၢ်အိၣ်ဖှိၣ်ဖိကိးဂၤဒဲးမ့ၢ်ဂ့ၤ, ပှၤလၢအဘူၣ်သကိးဘါသကိးတၢ်ဒီးပှၤ လၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, တနီၤနီၤဒၣ်လဲာ် ကအိၣ်ဝဲဒၣ်လၢတီၣ်ထီၣ်ဃာ်တၢ်ထုကဖၣ်အဂ့ၢ်လၢ comment သ့ၣ်တဖၣ်အပူၤကအိၣ်ဝဲဒၣ်လီၤ. ဆၢကတီၢ်နၣ်ရံၣ်ခဲအံၤ ယတသ့ၣ်ညါဘၣ်, ယတထံၣ်ယကွၢ်တဖျါဘၣ်, ဘၣ်ဆၣ်ကစၢ်ထံၣ်ကစၢ်သ့ၣ်ညါဝဲခဲလၢာ်လီၤ. တနီၤနီၤစ့ၢ်ကီးကတီၣ်ထီၣ်ဝဲဒၣ်တၢ်ထုကဖၣ်အဂ့ၢ် လၢအတၢ်ဆါဘျါက့ၤအဃိဒီးကစံးဘျုးက့ၤကစၢ်ယွၤလီၤ. ပှၤလၢအလိၣ်ဘၣ်တၢ်မၤစၢၤလၢကစၢ်ကယါဘျါအီၤသ့ၣ်တဖၣ် ပနာ်လၢကစၢ်ယါဘျါအီၤလံ. ဒီးပှၤလၢအလိၣ်ဘၣ် အစံးဘျုးက့ၤကစၢ်ယွၤလၢအတၢ်ဆါဘျါသ့ၣ်တဖၣ်စ့ၢ်ကီး ပနာ်လၢကစၢ်ယွၤသးမံဃုာ်ဒီးအဝဲသ့ၣ်ဒီး အဝဲသ့ၣ်သးမံလၢကစၢ်အပူၤလံအဃိဒီး လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပစံးဘျုးလီၤ. ဒီပုၢ်ဒီဝဲၢ်လၢအဘၣ်လဲၤကွဲးကါသးသ့ၣ်တဖၣ် ဒီးတၢ်ကီလီၤပၢ်ဧၢ, တနံၤညါအံၤ နကလဲၤတၢ်က့ၤတၢ်ဒီးကီ, နကထံၣ်လိာ်သးဒီးကီ, ဘၣ်ဆၣ်တၢ်ခဲလၢာ်အံၤ ပဒိးအးလီၤလၢကစၢ်အစုပူၤလီၤ. အဃိဒီး တၢ်လၢတၢ်ဆူးတၢ်ဆါ အတၢ်မၤတံာ်တာ်အံၤ တၢ်တမုာ်ဒီးပှၤဘၣ်. ကစၢ်ယွၤစ့ၢ်ကီးတဘၣ်အသးလၢ တၢ်ဆူးတၢ်ဆါကမၤတံာ်တာ်ပှၤဘၣ်. အဃိန့ၣ် ကစၢ်ယွၤအသွံၣ်စီဆှံအံၤ လူလီၤသးလၢပဖီခိၣ်လၢပကဖှူဃာ်အီၤ ဒ်သိးတၢ်ဆူးတၢ်ဆါတၢ်က့တၢ်ကွဲး ဘၣ်ပှၤသုတန့ၢ်အဂီၢ်အံၤန့ၣ် မ်ပကအိၣ်ဒီးတၢ်သးဆး, ပကအိၣ်ဒီးတၢ်နၢ်ပၢၢ်ကစၢ်ယွၤကလုၢ်ကထါအတၢ်မ့ၢ်တၢ်, ယွၤအတၢ်အဲၣ်ပှၤအံၤ အခီပညီသ့ၣ်တဖၣ်အံၤ ပကသ့ၣ်ညါအီၤထံထံဆးဆး, ဆိၣ်ဂ့ၤဘၣ်မိၢ်ခရံာ်တၢ်အိၣ်ဖှိၣ်ဖိကိးဂၤဒဲးဒီး ကပှဲၤက့ၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိ လၢသူၣ်လၢသးစ့ၢ်ကီးတက့ၢ်. ပှၤလဲၤဆူကသံၣ်သရၣ်အအိၣ်တၢဒီးတလဲၤကူစါဘၣ်အသးဘၣ်. တနီၤနီၤန့ၣ်လဲၤဆှၢတၢ်ပှၤညီ, တနီၤနီၤန့ၣ်လဲၤလၢတၢ်ဂ့ၢ်အဂုၤအဂၤအသိးဒီး တနံၤညါအံၤ ပဝဲလၢပဟဲချံးလီၤပသးလၢကစၢ်အခီၣ်ထံးမဲာ်ညါသ့ၣ်တဖၣ်စ့ၢ်ကီး မ့ၢ်ပဟဲလၢသးဒ်လဲၣ်စါဒ်ပတဲတဘၣ်ဘၣ်. ပပျံၤပှၤတဂၤဂၤအဃိဒီး ပဟဲဆူၣ်ပဘၣ်ဟဲဧါ, ပဟဲတသ့, ပမ့ၢ်တဟဲတသ့ဘၣ်အဃိဒီးပဟဲဧါ, ပတဲတဘၣ်ဘၣ်. သးဒ်လဲၣ်ဒ်လဲၣ်အံၤပၢ်ဧၢ, မၤကဆှီက့ၤဘၣ်သးကိးဖျၢၣ်ဒဲးဒ်သိး ကမ့ၢ်ဝဲဒၣ်တၢ်ဟဲလၢတၢ်စံးဘျုးက့ၤယွၤ လၢအသ့တၢ်လၢာ် လၢအမ့ၢ်ယွၤလၢပတစံးဘျုးအီၤတသ့ ပတဘါထီၣ်အီၤတန့ၢ်တဂၤအဃိဒီး ဆိၣ်ဂ့ၤဆိၣ်ဝါဘၣ်ဒီပုၢ်ဝဲၢ်လၢအသုးဘူးသးကိးဂၤဒဲး လၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါကိးဂၤဒဲး, မ့ၢ်ပတၢ်သ့ၣ်နီၣ်ဆိၣ်ဂ့ၤဆိၣ်ဝါအီၤလၢမုၢ်ဂီၤနၣ်ရံၣ်တၢ်ထုကဖၣ်လီၤပၢ်ဧၢ. ဒ်န့ၣ်အသိးလီၤပၢ်ဧၢ, ပအိၣ်သ့ၣ်နီၣ်ဘၣ်ဒ်စ့ၢ်ကီးဒီပုၢ်ဝဲၢ်လၢအလဲၤတၢ်က့ၤတၢ် တနံၤညါအံၤတၢ်လဲၤတၢ်က့ၤအိၣ်ဝဲဒၣ်အါမးလီၤ. တနီၤဒ်လဲၤတၢ်က့ၤတၢ်လၢ ကဆီဟံၣ်ဆီဃီအဂီၢ်, ကလဲၤထံၣ်လိာ်သးဒီးတလးမူးပိာ်မုၣ်ပိာ်ခွါတၢ်ထံၣ်အိၣ်, တ တနီၤစ့ၢ်ကီး လဲၤတၢ်လၢကဘၣ်လဲၤထီၣ်ကၠိထီၣ်ကီၢ် လၢတၢ်ဖံးလိမၤဒိးအဂီၢ်အိၣ်, တနီၤစ့ၢ်ကီးလဲၤတၢ်လၢဘၣ်လဲၤကူစါယါဘျါအသးအိၣ်ဝဲ, ဒီးတနီၤစ့ၢ်ကီးလဲၤတၢ်လၢတၢ်လုၢ်အီၣ်နီၢ်ခိသးသမူတၢ်ဖံးတၢ်မၤအပူၤအိၣ်ဝဲ, တနီၤလဲၤတၢ်လၢတၢ်သးခုကစီၣ်တၢ်ဖံးတၢ်မၤအပူၤအိၣ်ဝဲလီၤ. ဒီးတနီၤနီၤန့ၣ်လဲၤတၢ်လၢအဘူးလီၤ, တနီၤနီၤလဲၤတၢ်လၢအယံၤလီၤ. တုၤပတဲလၢလဲၤတၢ်ဘီန့ၣ် ပတအိၣ်လၢၤလၢပလီၢ်ဘၣ်, ပခါထီၣ်ပဃီတခါန့ၣ် ပမ့ၢ်ပှၤလဲၤတၢ်ဖိလီၤ. အဃိဒီးဆိၣ်ဂ့ၤဘၣ် တၢ်တိာ်တမံၤလၢ်လၢ်လၢပှၤလဲၤတၢ်ကိးဂၤဒဲး တီၣ်ထီၣ်ဃာ်တၢ်ထုကဖၣ်အဂ့ၢ်သ့ၣ်တဖၣ်မ့ၢ်ဂ့ၤ, ကတီၢ်ထီၣ်ဝဲအဂီၢ် တၢ်ခွဲးတၢ်ယာ်တအိၣ်သ့ၣ်တဖၣ်မ့ၢ်ဂ့ၤ, ဒ်ခရံာ်တၢ်အိၣ်ဖှိၣ်အိၣ်ဒီးဂဲၤထၢၣ်သၢတၢ်ဘါ လၢဘူၣ်ထီၣ်ဘါထီၣ် ဆၢဂ့ၤဆၢဝါဒီးဆိၣ်ဂ့ၤ ယွၤအပှၤဂီၢ်မုၢ်လၢတၢ်ထုကဖၣ် ခီဖျိလၢပှၤလဲၤပှၤက့ၤတၢ်သ့ၣ်တဖၣ် ကိးဂီၤဒဲးအသိး တဂီၤအံၤစ့ၢ်ကီး တၢ်ထုကဖၣ်အဂ့ၢ်အကျိၤလၢအမ့ၢ်ဝဲဒၣ်ဒီပုၢ်ဝဲၢ်လၢအလဲၤတၢ်လၢတၢ်ဂ့ၢ်ကိးမံၤဒဲးအပူၤသ့ၣ်တဖၣ် ယွၤအတၢ်ဆိၣ်ဂ့ၤဆိၣ်ဝါလီၤဘၣ်လၢအီၤလံ, ယွၤအတၢ်ပၢဆှၢဒီးကူးဘံၣ်က့ၤအဘၢဒီး ယွၤအတၢ်လဲၤဒီးအီၤအိၣ်ဒီးအီၤလံအဃိဒီး ပသးခု လဲၤတုၤဝဲဒၣ်ဂ့ၤဘၣ်ဘၣ် ပူၤဒုၣ်ပူၤဒါမၤန့ၢ်အီၤကဲ တၢ်တိာ်တၢ်ပညိၣ်လၢအလဲၤဝဲ ဒ်အအးလီၤဝဲလၢကစၢ်အစိသ့ၣ်တဖၣ် ဒ်တၢ်ဘၣ်ယွၤအသးအသိးဒီးကလၢထီၣ်ပှဲၤထီၣ်ဝဲ မ့ၢ်အမၤန့ၢ်ဝဲလံအဃိဒီး ပစံးဘျုးကစၢ်ယွၤဒိၣ်မးလီၤပၢ်ဧၢ. ဒ်န့ၣ်အသိး ခဲကနံၣ်အံၤ အိၣ်စ့ၢ်ကီးဒီး ဖိသၣ်တၢ်မၤလိခံနွံ ဒီးလဲၤတ့ၢ်ဝဲဒၣ်ဘူးဒီးတနွံလံပၢ်ဧၢ. ဖိသၣ်အဂၤအါဒိၣ်မး, ဆိၣ်ဂ့ၤဆိၣ်ဝါဘၣ် ပသရၣ်သမါ လၢအဒိးန့ၢ်ဘၣ်တၢ်ခွဲးတၢ်ယာ် လၢအကဘၣ်တီခိၣ်ရိၣ်မဲဖိသၣ်သ့ၣ်တဖၣ်အံၤ, အဝဲသ့ၣ်အတၢ်စံးတၢ်ကတိၤ, အဝဲသ့ၣ်အတၢ်သိၣ်လိနဲၣ်ယုၢ်သ့ၣ်တဖၣ်အံၤ, မုၢ်တနံၤန့ၣ် မ့ၢ်ဝဲဒၣ်ပှၤသ့ၣ်တဖၣ်လၢဆှၢဝဲဒၣ်ဖိသၣ်သ့ၣ်တဖၣ်ဆူကစၢ်ယ့ၣ်ၡူးခရံာ်အအိၣ်အဃိဒီး အတၢ်သးခုကစီၣ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်သးခုကစီၣ်လၢအမ့ၢ်အတီ, တၢ်သးခုကစီၣ်လၢအဘၣ်ယွၤအသး, တၢ်သးခုကစီၣ်လၢကကဲထီၣ်တၢ်အသၣ်နီၢ်နီၢ်လၢအဘၣ်ကစၢ်ယွၤအသးအဃိဒီး ပသးခုစံးဘျုးက့ၤ သရၣ်သမါလၢအဟ့ၣ်လီၤအသးလၢသနၢၣ်ကိးသနၢၣ်ဒဲး လၢအတၢ်တီခိၣ်ရိၣ်မဲဝဲဒၣ် ကအိၣ်ဝဲဒၣ်ကိးသနၢၣ်ဒဲးလၢဖိသၣ်အနံၣ်အလါဒီးအကတီၢ်ဒၣ်ဝဲအပူၤ, ပၢ်ဧၢ, ပအိၣ်သ့ၣ်နီၣ်ဆၢဂ့ၤဆၢဝါသ့ၣ်ကိးဂၤဒဲးလၢ အတၢ်မၤဝဲအံၤမ့ၢ်တၢ်မၤဒိၣ်, တၢ်မၤဒိၣ်န့ၢ်တၢ်မၤ အဝဲအံၤလၢ ဆှၢခရံာ်တၢ်အိၣ်ဖှိၣ်ဖိလံၤသ့ၣ်တဖၣ်ဆူကစၢ်ယွၤအအိၣ်န့ၣ် တၢ်မၤဒိၣ်န့ၢ်န့ၣ် တအိၣ်လၢဟီၣ်ခိၣ်တဘ့ၣ်မဲာ်ဖံးခိၣ်ဘၣ်. ပှၤကိးဂၤဒဲးစ့ၢ်ကီးမၤတသ့ဘၣ်. ပှၤကိးဂၤဒဲးစ့ၢ်ကီးမၤဝဲအခွဲးတအိၣ်ဘၣ်. ပှၤအခွဲးအိၣ်ဒၣ်ပှၤတနီၤ ဒီးပှၤမၤသ့ဒၣ်ပှၤတနီၤလၢကစၢ်ယွၤဟ့ၣ်အီၤတၢ်လၢ်သ့ၣ်တဖၣ်လီၤ. ဒီးလၢအကျါတနီၤစ့ၢ်ကီး လၢဆီၣ်ထွဲဝဲဒၣ်ဖိသၣ်သ့ၣ်တဖၣ်လၢတၢ်ထုကဖၣ်, တနီၤဆီၣ်ထွဲဝဲဒၣ်ဖိသၣ်သ့ၣ်တဖၣ်လၢကဘၣ်အီၣ်ဝဲဒၣ်နီၢ်ခိအတၢ်အီၣ်, ဒီးတနီၤစ့ၢ်ကီးဆီၣ်ထွဲဖိသၣ်သ့ၣ်တဖၣ်လၢကသံၣ်ကသီ, ဒ်သိးကဘူၣ်က့ၤဘျါက့ၤ လၢတၢ်ကိၢ်ဆူၣ်, တၢ်ကွၢ်ဆၢၣ်မဲာ်လူဘီၣ်, တၢ်ဆူးတၢ်ဆါသကူး, နအံၤထံယွၤသ့ၣ်တဖၣ်စ့ၢ်ကီးလီၤ. ဆိၣ်ဂ့ၤဆိၣ်ဝါဘၣ်ယွၤအပှၤဂီၢ်မုၢ်လၢအမၤသကိးတၢ်ကိးဂၤဒဲး, ဒီးဆိၣ်ဂ့ၤဘၣ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်လၢသးအိၣ်ဖိသၣ်သ့ၣ်တဖၣ်အံၤ, ဒီးဆိၣ်ဂ့ၤဘၣ်မိၢ်ပၢ်သ့ၣ်တဖၣ်လၢအအိၣ်ဖျဲၣ်ထီၣ်ဖိသ့ၣ်တဖၣ်အံၤ ဒီးဆှၢဝဲဆူကစၢ်ယွၤအအိၣ်သ့ၣ်တဖၣ် ပာ်လီၤလၢကစၢ်အစုပူၤလီၤ. ဒီးဆိၣ်ဂ့ၤဘၣ်မိၢ်ပၢ်သ့ၣ်တဖၣ်တနံၤဘၣ်တနံၤလၢ အဖိသ့ၣ်တဖၣ် မၤလိတၢ်ဝံၤက့ၤအခါန့ၣ် ကရ့လိာ်သးဒီးဖိ ဒီးကသံကွၢ်ဝဲဒၣ်ဖိမ့ၢ်မၤန့ၢ်အီၤတၢ်မနုၤလဲၣ်, တၢ်တမံၤမံၤ, ဒီးကသူၣ်မံသးမုာ်လၢတၢ်ဂ့ၢ်ဝဲအံၤဖီခိၣ်စ့ၢ်ကီး ပဒိးလီၤတၢ်ခဲလၢာ်, ဒီးဆိၣ်ဂ့ၤဘၣ်ဒီပုၢ်ဝဲၢ်လၢအဆီၣ်ထွဲတၢ်ဂ့ၢ်တၢ်ကျိၤအံၤသ့ၣ်တဖၣ်လၢတၢ်မၤဘူၣ်မၤတီၢ်ကိးဂၤဒဲး, ပၢ်ဧၢ, ဒ်အတၢ်သးအိၣ် ဘၣ်ဆၣ်သနာ်က့ဒီး မၤဝဲန့ၢ်လၢဘၣ်ဃးဒီးကျိၣ်စ့သ့ၣ်တဖၣ်အဃိဒီး တၢ်လၢအဆီၣ်ထွဲဝဲသ့ၣ်တဖၣ် လဲၤတၢ်ဒီးကူးဘံၣ်က့ၤအဘၢ တနီၤဆှၢတၢ်လၢတၢ်လဲၤတၢ်က့ၤသ့ၣ်တဖၣ်, ဒီးတနီၤန့ၣ် ဒ်သိးဖိသၣ်သ့ၣ်တဖၣ် ကအီၣ်ဘၣ်အီဘၣ်တၢ်အဂီၢ် ကဘၣ်ဖီအီၣ်တ့ၤအီၣ်တၢ် ကဘၣ်ကျဲၤတၢ်, တနီၤန့ၣ်ကဘၣ်လဲၤပှ့ၤတၢ်, တၢ်ခဲလၢာ်ပအးလၢကစၢ်အစုပူၤလီၤ. ပှၤမၤသကိးတၢ်အိၣ်ဝဲဒၣ်သနၢၣ်ကိးသနၢၣ်ဒီးကစၢ်ထံၣ်သ့ၣ်ညါဝဲလီၤ. အဃိဒီးဆိၣ်ဂ့ၤဆိၣ်ဝါတ့ၢ်အီၤလံ ဒီးနကဆိၣ်ဂ့ၤဆိၣ်ဝါဒံးအီၤခါဆူညါလီၤ. မ့ၢ်လၢသးလီတၢ်ဆိၣ်ဂ့ၤအဃိဒီး မၤတၢ်မၤဝဲအံၤဘၣ်. မ့ၢ်လၢနဆိၣ်ဂ့ၤအီၤဝံၤအဃိဒီး တမၤဝဲတၢ်မၤဝဲအံၤအိၣ်ဝဲတကဲအဃိ မၤဝဲအဃိဒီး တၢ်ဆိၣ်ဂ့ၤအါန့ၢ်ဒိၣ်န့ၢ်ဒံးကလီၤဘၣ်လၢသ့ၣ်ကိးဂၤဒဲးအလိၤ, မ့ၢ်ပသးအိၣ်ဒီးဆိၣ်ဂ့ၤဆိၣ်ဝါအီၤလၢခရံာ်အမံၤအဃိဒီး ပနာ်သပှၢ်ကတၢၢ်လၢမၤဝဲန့ၣ်လံ. ဒ်န့ၣ်အသိးဖိသၣ်သ့ၣ်တဖၣ်လၢအသနၢၣ်ဒၣ်ဝဲ ကသ့ၣ်ညါအါထီၣ်ကစၢ်တၢ်မ့ၢ်တၢ်တီဒီးကလဲၤဝဲဒၣ်လၢတၢ်မ့ၢ်တၢ်တီအကျဲပူၤ ကသ့အဂီၢ်ကလိၣ်ဘၣ်ကစၢ်တၢ်မၤစၢၤ ဖိသၣ်ကိးဒံအါမးလၢဟဲတတုၤတၢ်လီၢ်ဖဲအံၤ ခီဖျိလၢတၢ်ဂ့ၢ်အါမံၤလီၤ. ပသ့ၣ်နီၣ်ဆၢဂ့ၤဆၢဝါလၢတၢ်ထုကဖၣ်, ယွၤအတၢ်ဆိၣ်ဂ့ၤတမံၤဃီကလီၤဘၣ်စ့ၢ်ကီးလၢအလိၤန့ၣ် မ့ၢ်ပတၢ်ဒိအးလီၤဖိသၣ်သ့ၣ်တဖၣ်လၢကစၢ်အစုပူၤလီၤ. ဒ်န့ၣ်အသိးလီၤပၢ်ဧၢ, တနံၤညါအံၤဒ်အမ့ၢ်မုၢ်လွံၢ်နံၤအသိးဒီး ဟါခီလီၤအိၣ်ဒီးတၢ်မၤလိကစၢ်ဘၣ်ဆၣ်မ့ၢ်လ့တၢ်အဆၢကတီၢ်လီၤ. ဒီးလီၤဆီဒၣ်တၢ်လၢမုၢ်လွံၢ်နံၤအံၤ ဒီပုၢ်ဝဲၢ်လၢအမၤလိကစၢ်ယွၤကလုၢ်ကထါလၢဟံၣ်တဖျၢၣ်ဘၣ်တဖျၢၣ်သ့ၣ်တဖၣ် တၢ်ပာ်ဖှိၣ်ထီၣ်အသး ဒီး တဟါညါအံၤတၢ်ကစီၣ်မ့ၢ်ဂ့ၤ, တဟါညါအံၤတၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, တၢ်ခဲလၢာ်အံၤပဒိအးလီၤလၢကစၢ်အစုပူၤလီၤ. မ့ၢ်ဝဲဒၣ်ကစၢ်အမုာ်ဖးဒိၣ်တမုာ်အဃိဒီး ကစၢ်ကတီခိၣ်ရိၣ်မဲဒီးမၤတၢ်ခဲလၢာ်လီၤ. မ့ၢ်ဒၣ်ပသူၣ်ဝံၣ်သးဆၢတၢ်လၢပစံးဘျုးက့ၤကစၢ်ယွၤအဘျုးလီၤ. ဆိၣ်ဂ့ၤဘၣ်ပသရၣ်ဒိၣ်လၢတီခိၣ်ရိၣ်မဲတၢ်သူၣ်ဝံၣ်သးဆၢ, ဆိၣ်ဂ့ၤဘၣ်တၢ်လီၢ်တၢ်ကျဲလၢဟံၣ်လၢကတဲာ်ကတီၤဃာ်ဝဲလၢတၢ်လဲၤကၠီတၢ်သူၣ်ဝံၣ်သးဆၢဒီး ဆိၣ်ဂ့ၤဘၣ်ဟံၣ်တဖျၢၣ်ဘၣ်တဖျၢၣ်လၢအတူၢ်လိာ် home cell သ့ၣ်တဖၣ်စ့ၢ်ကီး, ပၢ်ဧၢ, တုၤအတူၢ်လိာ်ကစၢ်ခရံာ်တဘျီဃီဒီး တၢ်လၢအတမ့ၢ် အတဟဲလၢကစၢ်ခရံာ်အအိၣ်သ့ၣ်တဖၣ်အံၤန့ၣ် အိၣ်လၢအဟံၣ်ပူၤတမုာ်လၢၤဘၣ်အဃိဒီးကဟးထီၣ်လီၤ. ဒီးဟးထီၣ်န့ၣ် တဟးထီၣ်ဝဲဒၣ်ယိယိဘၣ်, အဲၣ်ဒိးစိာ်ဃုာ်ဝဲဒၣ်တၢ် အဲၣ်ဒိးမၤတံာ်တာ်တၢ်ဝံၤမး အဲၣ်ဒိးဟးထီၣ်ဝဲလီၤ. ဘၣ်ဆၣ်တနံၤညါအံၤလၢယ့ၣ်ၡူးခရံာ်အမံၤအဃိဒီး တၢ်လၢအတဘၣ်ထွဲဒီးယွၤတၢ်စီဆှံကိးမံၤဒဲးအံၤ ကဟးထီၣ်ဒၣ်ဝဲ ဒ်အတၢ်မ့ၢ်တၢ်ဒီး ကက့ၤအိၣ်က့ၤဝဲလၢအတၢ်လီၢ်လၢအတချုးဟဲမၤတံာ်တာ် ဟံၣ်လၢအတူၢ်လိာ် Bible study သ့ၣ်တဖၣ်အဂီၢ် မ့ၢ်ပတၢ်သ့ၣ်နီၣ်ဆၢဂ့ၤဆၢဝါလၢတၢ်ထုကဖၣ်လီၤ. တၢ်မၤတံာ်တာ်လၢတၢ်လံၣ်အီၣ်လီအီၣ်, တၢ်မၤတံာ်တာ်လၢကျိၣ်စ့တၢ်ကီတၢ်ခဲ, တၢ်မၤတံာ်တာ်လၢတၢ်အိၣ်ဆူၣ်အိၣ်ချ့တၢ်ကီတၢ်ခဲ, တၢ်မၤတံာ်တာ်လၢကသံၣ်မူၤကသံၣ်ဘီ အတၢ်ကီတၢ်ခဲခဲလၢာ်အံၤ ကထူၣ်ဖျဲးထီၣ်က့ၤဝဲဒၣ်နီၢ်နီၢ်လၢတၢ်မ့ၢ်တၢ်တီတဂၤအံၤ ယ့ၣ်ၡူးခရံာ်အမံၤဒီး ပဒိအးလီၤတၢ်ခဲလၢာ်လၢကစၢ်အစုပူၤလီၤ. ဆိၣ်ဂ့ၤဆိၣ်ဝါဘၣ်ဟံၣ် ကိးမုၢ်ကိးဖျၢၣ်ဒဲးလၢအတူၢ်လိာ်ကစၢ်ယ့ၣ်ၡူးခရံာ်အကလုၢ်ကထါဒီး တမ့ၢ်ထဲလၢယတူၢ်လိာ်လၢယဟံၣ်ဘၣ်ဒီး ဟံၣ်ကပိာ်ကပၤသ့ၣ်တဖၣ်ကမၤပှဲၤအသး တၢ်ခဲလၢာ်ပအးလီၤလၢကစၢ်အစုပူၤလီၤ. ဒ်န့ၣ်အသိးလီၤပၢ်ဧၢ, လီၤဆီဒၣ်တၢ် တနွံညါအံၤတၢ်ရဲၣ်တၢ်ကျဲၤစ့ၢ်ကီး ပဒိအးလီၤလၢကစၢ်အစုပူၤလီၤ. ကမ့ၢ်ဝဲဒၣ်နွံတနွံလၢ ဟီၣ်ၡနၤ ပှၤစံးဘျုးစံးထီၣ်ပတြၢၤက့ၤ ကစၢ်ယ့ၣ်ၡူးခရံာ်အတၢ်နုာ်လီၤဆူ ယရူၤၡလ့ၣ်အဝ့ၢ်ပဲတြီပူၤလီၤ. ဒီးမုၢ်နံၤဒ်သိးအံၤန့ၣ်ပၢ်ဧၢ, မ့ၢ်ဝဲဒၣ်မုၢ်နံၤလီၤဆီဖးဒိၣ်လီၤ. ဘၣ်ဆၣ်ဒီးပှၤအါဂၤနၢ်ပၢၢ်ဒံးဒၣ်လၢကစၢ်ယ့ၣ်ၡူးခရံာ်လဲၤနုာ်ဝဲဒၣ်လၢဝ့ၢ်ယရူၤၡလ့ၣ်အပူၤ, ဒီးဝ့ၢ်အကျဲန့ၣ်ဘၣ်တၢ်ဒါလီၤအီၤလၢ စိာ်ပလိာ်အလၣ်သ့ၣ်လၣ်သ့ၣ်တဖၣ်အဃိလီၤ. နီၢ်နီၢ်တခီဒု တၢ်လၢထီၣ်လၢ်အမုၢ်နံၤအံၤ တမ့ၢ်လၢကစၢ်ယ့ၣ်ၡူးခရံာ်အဲၣ်ဒိးလဲၤနုာ်ဝဲဒၣ်လၢဝ့ၢ်ယရူၤၡလ့ၣ်အပူၤ လၢကျဲလၢအဘၣ်တၢ်ဒါလီၤအီၤလၢထီၣ်လၢ်စိာ်ပလိာ်လၣ်သ့ၣ်တဖၣ်ဘၣ်. မ့မ့ၢ်တခီ ကစၢ်ယ့ၣ်ၡူးခရံာ်အဲၣ်ဒိးဟဲနုာ်ဝဲဒၣ်လၢ ပသးသမူအဝ့ၢ်အပူၤ, မ့ၢ်လၢပကးတံာ်ဃာ်ပဲတြီမးမးအဃိဒီး နုာ်ဝဲတသ့အဃိ ဘၣ်လဲၤနုာ်ဝဲလၢယရူၤၡလ့ၣ်အပူၤ. အဃိဒီးပၢ်ဧၢ, တနံၤညါအံၤ သးကိးဖျၢၣ်ဒဲးအံၤ ကအိးထီၣ်ဝဲဒၣ်သးသမူအဝ့ၢ်အပဲတြီလၢကစၢ်ခရံာ်ကနုာ်ဒီး ကျဲလၢကစၢ်ခရံာ်ကဟဲနုာ်လီၤလၢပသးသမူအကျဲအံၤန့ၣ် မ်ပကဒါလီၤလၢတၢ်ပီၢ်ယၢ်လီၤက့ၤအသးအဒ့အဖီ အလၣ်သ့ၣ်တဖၣ်နီၢ်နီၢ်, ပၢ်ဧၢ, အအံၤမ့ၢ်နတၢ်လိၣ်ဘၣ်လီၤ. မ့ၢ်လၢပှၤလၢယွၤတ့လီၤအီၤသ့ၣ်တဖၣ်အံၤ အသးန့ၣ်ကျၢၤဝဲ တအိးထီၣ်ဝဲဒၣ်ပဲတြီတဘ့ၣ်အံၤ လၢကစၢ်ခရံာ်ကဟဲနုာ်လီၤ တဒါလီၤဝဲဒၣ်တၢ်ပီၢ်ယၢ်လီၤက့ၤအဒ့အဖီသ့ၣ်တဖၣ်လၢကစၢ်ခရံာ်ကသးမံအဂီၢ်ဘၣ်အဃိဒီး, တနံၤညါအံၤ ကစၢ်ယ့ၣ်ၡူးခရံာ်ကဘၣ်လဲၤနုာ်ဝဲဒၣ်လၢယရူၤၡလ့ၣ် ဒီးကဘၣ်လဲၤနုာ်ဝဲဒၣ်လၢ ကျဲတဘိလၢဘၣ်တၢ်ဒါလီၤလၢသ့ၣ်ဒ့လီၤ. တမ့ၢ်တၢ်တိာ်ဝဲန့ၣ်ဘၣ်. တၢ်တိာ်န့ၣ် အဲၣ်ဒိးဟဲနုာ်လၢပသးသမူအပဲတြီအပူၤ လၢပကဒါလီၤအီၤလၢတၢ်ပီၢ်ယၢ်လီၤက့ၤသးအကူအသိးအဒ့အလၣ်သ့ၣ်တဖၣ်အဃိဒီး, မ်ပကနၢ်ပၢၢ်ပကသးဆးယွၤအသးစီဆှံကမၤတၢ်, ဒီးလၢတနွံညါအံၤတၢ်ကစီၣ်သ့ၣ်တဖၣ်အပူၤစ့ၢ်ကီး ယွၤအသးစီဆှံကမၤတၢ်ဒီးကမၤန့ၢ်က့ၤသးသမူအါဖျၢၣ်လၢမူထီၣ်ဂဲၤထီၣ်, မ့ၢ်ပတၢ်လိၣ်ဘၣ်ကစၢ်အတၢ်မၤစၢၤလီၤ. ပှၤလၢအကဟံးန့ၢ်တၢ်ခွဲးတၢ်ယာ်လၢအိၣ်ဘှံးနံၤတနွံညါအံၤ, တဆၢကတီၢ်ဘၣ်တဆၢကတီၢ် ပှၤပၢၤလီၢ်ဆ့ၣ်နီၤမ့ၢ်တၢ်အကါဒိၣ်ဒိၣ်မး, မုၢ်ဖးဒိၣ်တမုၢ်အပှၤပၢၤလီၢ်ဆ့ၣ်နီၤန့ၣ် မ့ၢ်တၢ်အကါဒိၣ်ဒိၣ်မးလီၤ. တနံၤညါအံၤပၢ်ဧၢ, ပသုတမ့ၢ်မၤဝံၤတၢ်မံၤတဂ့ၤ, ပထံၣ်ဘၣ်ပဒီပုၢ်ဒီဝဲၢ်တနီၤပၢၤလီၢ်ဆ့ၣ်နီၤဘၣ်ဆၣ် ပှၤဟ့ၣ်တၢ်ကစီၣ်အဆၢကတီၢ် ဟးလၢတၢ်ချၢလီၤ. တၢ်ကစီၣ်ဝံၤမးဟဲက့ၤဝံၤဒီး ပစံးဘျုးဘၣ်သရၣ်လၢအဟ့ၣ်တၢ်ကစီၣ်, ပမၤန့ၢ်သးအဂံၢ်အဘါ, ပနာ်လၢပမၤန့ၢ်သး, မ်ပသုတမ့ၢ်တၢ်ဒ်န့ၣ်သ့ၣ်တဖၣ်တဂ့ၤ. ဒီးပှၤထုကဖၣ်တၢ်အဆၢကတီၢ်စ့ၢ်ကီး ပှၤပၢၤလီၢ်ဆ့ၣ်နီၤအံၤဟးလီၤ. ပှၤပာ်တဖုဘၣ်တၢ်ဝံၤဟဲက့ၤလီၤ. စံးဘျုးက့ၤသရၣ်လၢဘါတၢ်လၢလၢပှဲၤပှဲၤ မ်ပသုတမ့ၢ်တၢ်ဒ်န့ၣ်တဂ့ၤ, တမံၤလၢ်လၢ်လၢပှၤစံၣ်တဲၤတဲလီၤတၢ် ကတိၤတၢ်သ့ၣ်တဖၣ်အံၤန့ၣ် ကဒိကနၣ်ဝဲလီၤတံၢ်လီၤဆဲးဒီး ယွၤအပှၤဂီၢ်မုၢ်ကနၢ်ပၢၢ်တၢ်အါန့ၢ်ဒိၣ်န့ၢ်ဒံးအလီၢ်န့ၣ် ကက့ၤမၤက့ၤကတၢၢ်က့ၤလၢတၢ်စံးဘျုးစံးဖှိၣ်ဒီးလၢတၢ်ထုကဖၣ်တမံၤလၢ်လၢ်န့ၣ် ကဒိကနၣ်ဝဲဒီး ကမၤဝဲဒၣ်အၤမ့ၣ်အၤမ့ၣ်ဃုာ်ဒီးပှၤထုကဖၣ်ဒီး ပထုကဖၣ်သကိးတၢ်ခံဂၤဃုာ်ဒီးယွၤလံအဃိဒီး ခံဂၤသၢဂၤမ့ၢ်မၤတၢ်န့ၣ် တၢ်လီၤလးကမၤအသးအံၤ မ်ကမၤသးလၢပှၤခရံာ်တၢ်အိၣ်ဖှိၣ်တဖုအံၤအပူၤမ့ၢ်ပတၢ်လိၣ်ဘၣ်. ဆိၣ်ဂ့ၤဘၣ်ပှၤပၢၤလီၢ်ဆ့ၣ်နီၤအံၤမ့ၢ်ပှၤအကါဒိၣ်လီၤ. တမ့ၢ်ဒ်မုၢ်ဆ့ၣ်မုၢ်ဂီၤတၢ်မၤတခါလၢ ယပၢၤလီၢ်ဆ့ၣ်နီၤသ့ ယပၢၤလီၢ်ဆ့ၣ်နီၤမုာ် တၢ်ခွဲးတၢ်ယာ်အိၣ်လၢယစုပူၤဘၣ်, ပှၤလၢယမၢအီၤယကမၢအီၤ တၢ်လုၢ်လၢ်သ့ၣ်တဖၣ်အံၤ မ်သုတအိၣ်လၢခရံာ်တၢ်အိၣ်ဖှိၣ်တဖုအံၤအပူၤလၢၤတဂ့ၤ. ပနီၣ်ထီၣ်ဟီထီၣ်ကွံာ်အီၤလၢယ့ၣ်ၡူးခရံာ်အမံၤလီၤ. တနံၤညါအံၤ ပှၤဟဲတနီၤနီၤ လၢမုာ်လၢတၢ်ဘူၣ်ထီၣ်ဘါထီၣ်န့ၣ် အဲၣ်ဒိးဃ့ဘါထုကဖၣ်တၢ်ဆူၣ်ဆူၣ်လီၤ. ဖဲန့ၣ်အဆၢကတီၢ်အခါန့ၣ် ပှၤပၢၤလီၢ်ဆ့ၣ်နီၤ မ့ၢ်တဟ့ၣ်အီၤတၢ်ခွဲးတၢ်ယာ်န့ၣ် တၢ်သ့ၣ်တဖၣ်ကဲထီၣ်တၢ်ကလီလီၤ. ပှၤတနီၤနီၤန့ၣ် ဟဲလၢအဲၣ်ဒိးဟ့ၣ်ဂံၢ်ဟ့ၣ်ဘါနီၢ်ကီၢ်တၢ်လီၤ. ကစၢ်ယွၤကတိၤတၢ်ဒီးအီၤလံ ဘၣ်ဆၣ်ပှၤပၢၤလီၢ်ဆ့ၣ်နီၤ မ့ၢ်ဟ့ၣ်ဒၣ်တၢ်ခွဲးတၢ်ယာ်လၢပှၤလၢအအဲၣ်ဒိးဟ့ၣ်ဝဲန့ၣ် ကဲထီၣ်တၢ်ကီတၢ်ခဲခဲလၢာ်. အဃိဒီးပၢ်ဧၢ, မ်ခရံာ်တၢ်အိၣ်ဖှိၣ်တဖုအံၤ နသူတ့ၢ်အီၤလီၤလိၢ်လီၤလးဒီး တၢ်လၢနကသူဒံးအီၤခါဆူညါသ့ၣ်တဖၣ်အဂီၢ် ပဒိးအးလီၤလၢကစၢ်အစုပူၤလီၤ. အဃိဒီးပသ့ၣ်နီၣ်ဆၢဂ့ၤဆၢဝါဘၣ် တဟါညါအံၤ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤမ့ၢ်ဂ့ၤ, တၢ်တနွံညါအံၤ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤသ့ၣ်တဖၣ်မ့ၢ်ဂ့ၤ, ပှၤလၢအဟဲသ့ၣ်တဖၣ် မ့ၢ်ဟဲဝဲဒ်လဲၣ်ဘၣ်ဆၣ် အတၢ်က့ၤအံၤကမၤန့ၢ်တၢ်သူၣ်မံသးမုာ်နီၢ်နီၢ်လၢအမၤန့ၢ်ခရံာ် လၢတၢ်လၢတၢ်ပှဲၤကစၢ်အိၣ်ဒီးအီၤအဃိဒီး တၢ်အိၣ်မူတၢ်ဆီတလဲကမၤအသး မ့ၢ်ပတၢ်လိၣ်ဘၣ်တၢ်သးကညီၤအဒိၣ်ကတၢၢ်လၢကစၢ်ယွၤအဂီၢ်လီၤ. ဒ်န့ၣ်အသိးလီၤပၢ်ဧၢ, ပသ့ၣ်နီၣ်ဘၣ်ဒ်မိၢ်ခရံာ်တၢ်အိၣ်ဖှိၣ်အံၤ လၢတၢ်အိၣ်ဖှိၣ်သရၣ်ဒိၣ် ဒီးပှၤမၤသကိးတၢ် သရၣ်သမါတဂၤလၢအသနၢၣ်ဝဲၤကျိၤဒီးကမံးတံာ်အိၣ်ဒၣ်တခါလၢအလီၢ်, ပှၤပၢၤလီၢ်ဆ့ၣ်နီၤဖိဆၢ ကမံးတံာ်ခိၣ်နၢ်လၢအဝဲၤကျိၤတဂၤဘၣ်တဂၤ, ပှၤပၢၤစ့, ပှၤဖီအီၣ်တ့ၤအီၣ်တၢ်, ပှၤနီၢ်သိလ့ၣ်, ပှၤဆါအီၣ်တၢ်, ပှၤဟ့ၣ်မၤဘူၣ်မၤတီၢ်တၢ်, ဒီးပှၤဟံးန့ၢ်မူဒါလၢတဂၤလၢအလီၢ်လၢအသနၢၣ်လၢပတသ့ၣ်ညါအီၤသ့ၣ်တဖၣ်, ဒီပုၢ်ဒီဝဲၢ်လၢအခွဲးပျီတၢ်ဘါယွၤသရိာ်အချၢမ့ၢ်ဂ့ၤ အပူၤမ့ၢ်ဂ့ၤသ့ၣ်တဖၣ်, ဒီပုၢ်ဒီဝဲၢ်လၢအထံၣ်တၢ်အလိၤဒီးမၤဝဲတန့ၢ်ဘၣ်ဆၣ် လၢတၢ်သူၣ်အိၣ်သးအိၣ်နီၢ်နီၢ် တီၣ်ထီၣ်တၢ်ထုကဖၣ်ဆူကစၢ်ယွၤအီၤသ့ၣ်တဖၣ်ကိးဂၤဒဲး ဆိၣ်ဂ့ၤဆိၣ်ဝါလဲၤတၢ်ဒီးအကူအက့ၤအဘၢအီၤ, ဒီးဒ်တၢ်သးခုကစီၣ်ကလဲၤဆူဟီၣ်ခိၣ်ဒီဘ့ၣ်အဂီၢ် တၢ်ရၤလီၤ ကစၢ်ယွၤအကလုၢ်ကထါဘၣ်ဃးဒီး media team တဂၤလၢအလီၢ်လၢအသနၢၣ်ဒၣ်ဝဲအံၤ, ပၢ်ဧၢ, ကမ့ၢ်ဒၣ်ဝဲလၢယွၤအသးစီဆှံအစိကမီၤအဃိဒီး ကမၤတၢ်အါန့ၢ်ဒိၣ်န့ၢ်ဒံးအလီၢ်, သုတမ့ၢ်လၢယၤယသ့အဃိဘၣ်, မ့ၢ်ဒၣ်လၢသးစီဆှံမၤလၢပှဲၤတၢ်အဃိဒီး ယွၤလၤကပီၤဖျါလၢမိၢ်ခရံာ်တၢ်အိၣ်ဖှိၣ်တဖုအံၤ ပလိၣ်ဘၣ်တၢ်ဆိၣ်ဂ့ၤလီၤ. ဒ်န့ၣ်အသိးပဒီပုၢ်ဒီဝဲၢ်လၢအိၣ်ကဒုဒ်လၢမိၢ်ခရံာ်တၢ်အိၣ်ဖှိၣ်တဖုအံၤအပူၤကိးဂၤဒဲး, တဂီၤညါအံၤဒၣ်လဲာ် ပာ်ဖျါထီၣ်ဝဲဒၣ်တၢ်သူၣ်ဝံၣ်သးဆၢ လၢတၢ်ဆီၣ်ထွဲက့ၤတၢ်ကစီၣ်အပူၤ, ယွၤတၢ်ဆိၣ်ဂ့ၤကလီၤဘၣ်လၢအဝဲသ့ၣ်ကိးဂၤဒဲးအလိၤ, ဒီးပဒီပုၢ်ဝဲၢ်လၢ ကီၢ်တၢ်ကူဘံၣ်က့ၤအဘၢသ့ၣ်တဖၣ်လၢအဟဲဒီးမၤတံၤမၤသကိးဒီးမိၢ်ခရံာ်တၢ်အိၣ်ဖှိၣ်တဖုအံၤ ကိးဂီၤဒဲးတလီၤပျဲၢ်လီၤဟိဘၣ်, ကိးနီၢ်ဂၤဒဲး သရၣ်မုၣ်လၢအတီခိၣ်ရိၣ်မဲတၢ်ဒီးပှၤကိးဂၤဒဲးလၢအမၤသကိးတၢ်ဒီးကၠိဖိကိးဂၤဒဲး, ပဒိးအးလီၤတၢ်ခဲလၢာ်လၢကစၢ်အစုပူၤ, ယွၤအတၢ်ဆိၣ်ဂ့ၤကလီၤဘၣ်လၢအဝဲသ့ၣ်လၢထူထူတီတီ, တၢ်ခဲလၢာ်အံၤပာ်လီၤလၢကစၢ်အစုပူၤလီၤ. ဒ်န့ၣ်အသိးလီၤပၢ်ဧၢ, လီၤဆီဒၣ်တၢ် ပဝဲပအိၣ်လၢ ထံကီၢ်တဘ့ၣ်အံၤအပူၤ, ပအိၣ်သ့ၣ်နီၣ်ဘၣ်ဒီးပဒိးအးလီၤတၢ်ခဲလၢာ်လၢကစၢ်ယွၤအစုပူၤလီၤ. ဘၣ်ဆၣ်သနာ်က့ဒီးပၢ်ဧၢ, ပှၤလၢအတအးလီၤဒုးအိၣ်ဝဲ, ပှၤလၢ တဂၤတဂၤဒ်ပတဒ်သိးလီၤပသးဘၣ်. အဃိဒီးတၢ်တဒ်သိးလီၤအသးအံၤန့ၣ် ကစၢ်ယွၤအသးစီဆှံကမၤဒ်သိးက့ၤပှၤလၢတၢ်တမံၤဃီ, အိၣ်ဒၣ်ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် အိၣ်ဝဲဒၣ်လၢယွၤအဂၢၢ်ပူၤတဖု ဒီးပှၤလၢအတစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီး အိၣ်ဝဲဒၣ်လၢယွၤအဂၢၢ်အချၢတဖုလီၤ. ပှၤအိၣ်ဒၣ်ခံဖုလၢကစၢ်ယွၤအမဲာ်ညါလီၤ. ပမ့ၢ်မိၢ်ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်အဃိဒီး မ်ပကမ့ၢ်ပှၤသ့ၣ်တဖၣ်လၢအိၣ်ဝဲဒၣ်လၢယွၤအဂၢၢ်ပူၤနီၢ်နီၢ်ဒီး ဆၢရ့လိာ်သးဒီးယွၤ, ဆၢဒိကနၣ်ယွၤအကလုၢ်ကထါထီဘိ ဒီးတၢ်မုာ်အံၤ ဒ်ကစၢ်ယွၤအတၢ်အၢၣ်လီၤအီလီၤအိၣ်ဝဲဒၣ် လၢပှဲၤထီၣ်ဝဲဒၣ်အသိးဒီး ပသးခုဒီးစံးဘျုးက့ၤလီၤ. ဒီးတဂီၤညါအံၤ ဒီပုၢ်ဒီဝဲၢ်လၢအဘူၣ်သကိးဘါသကိးတၢ်ဒီးပှၤဝံၤမးဒီး ကလဲၤလိာ်လီၤဆူတၢ်ဖံးတၢ်မၤအပူၤ, ကလဲၤလၢတၢ်လဲၤတၢ်က့ၤကိးဂၤဒဲး ဆိၣ်ဂ့ၤဆိၣ်ဝါလဲၤတၢ်ဒီးကူဘံၣ်က့ၤအဘၢန့ၣ်တက့ၢ်. ဒ်န့ၣ်အသိးဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပှၤလၢ line connection အပူၤမ့ၢ်ဂ့ၤ, ဝံၤမးကက့ၤဘါတၢ်သ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤဆိၣ်ဝါလဲၤတၢ်ဒီးအီၤဒီးကူၣ်ဘၣ်က့ၤအဘၢအီၤ, ဒီးဒီပုၢ်ဝဲၢ်လၢအဆီၣ်ထွဲမိၢ်ခရံာ်တၢ်အိၣ်ဖှိၣ်တဖုအံၤလၢတၢ်မၤဘူၣ်မၤတီၢ်ကိးဂၤဒဲး, ယွၤတၢ်ဆိၣ်ဂ့ၤကလီၤဘၣ်လၢအသ့ၣ်လိၤကိးဂၤဒဲး, ဒီးဒိၣ်ဒိၣ်အါအါ ဒီပုၢ်ဝဲၢ်လၢအသးအိၣ်မၤသကိးတၢ် လၢသနၢၣ်လၢအမၤဝဲသ့ကိးဂၤဒဲးအပူၤ, ယွၤတၢ်ဆိၣ်ဂ့ၤကလီၤဘၣ် မ့ၢ်ပတၢ်သ့ၣ်နီၣ်ဆၢဂ့ၤဆၢဝါလၢတၢ်ထုကဖၣ်အဒိၣ်ကတၢၢ်န့ၣ်လီၤ. လီၤလီၤဆီဆီလၢတဂီၤညါအံၤ ပှၤမၤသကိးတၢ်လၢတၢ်သးခုကစီၣ်အနံၤ မုၢ်လွံၢ်နံၤကိးဂၤဒဲး, ပှၤတီခိၣ်ရိၣ်မဲတၢ်လၢအမ့ၢ်သရၣ်ဒိၣ် ဒီးအတၢ်သုးတၢ်ကျဲၤသ့ၣ်တဖၣ်အပူၤ, ယွၤတၢ်ဆိၣ်ဂ့ၤကလီၤဘၣ်ဝဲဒၣ်လၢအလိၤနီၢ်နီၢ်, ဒ်န့ၣ်အသိး တဂီၤညါအံၤ ပှၤပၢၤလီၢ်ဆ့ၣ်နီၤလၢအမ့ၢ်ဝဲဒၣ်ပဖိခွါသရၣ်ကျိာ် အဝဲအိၣ်ဒီးဟံၣ်ဃီ ဒီးလၢမၤလိအါထီၣ်ဒ်ကစၢ်ယွၤကလုၢ်ကထါ အပူၤကွံာ်တနွံခံနံၤ ဘၣ်အိၣ်ဒီးတၢ်မၤလိအဃိဒီးတချံတဒါဒီးဟဲဝဲတတုၤဘၣ်, ယွၤကဆိၣ်ဂ့ၤအီၤ ဒီးတၢ်လၢအမၤလိဝဲသ့ၣ်တဖၣ်အံၤ မုၢ်တနံၤကဆှၢသးသမူအဖျၢၣ်ဆူကစၢ်အခီၣ်ထံး, ဆိၣ်ဂ့ၤဆိၣ်ဝါဘၣ်ဖိမုၣ်ဖိခွါလၢကစၢ်ဟံးန့ၢ်သါအီၤ ဒီးမါလၢကစၢ်ဟံးန့ၢ်သါအီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးတဂီၤညါအံၤ ယွၤအတၢ်ကစီၣ် ဘၣ်တၢ်ရၤလီၤဆူဟီၣ်ခိၣ်ဒီဖျၢၣ်, တၢ်ခဲလၢာ်အံၤပအးလီၤလၢကစၢ်အစုပူၤလီၤ. နဖိခွါသရၣ်စၢ် နသူအီၤ လၢတၢ်အံးခီဟ့ၣ်နီၤလီၤ. ပသုတမ့ၢ်ပှၤသ့ၣ်တဖၣ်လၢဒိးစ့လ့ဒ်ပကၤအခီသ့ၣ်တဖၣ်အသိးန့ၣ်တဂ့ၤ. ပသုတဒိးစ့လ့လၢတၢ်ထုကဖၣ်, ပသုတဒိးစ့လ့လၢတၢ်ရ့လိာ်ဘၣ်ထွဲဒီပုၢ်ဒီဝဲၢ်, ဒီးပသုတဒိးစ့လ့လၢတၢ်ဖးလံာ်စီဆှံတဂ့ၤအဂီၢ်, မ့ၢ်ဝဲဒၣ်အတၢ် ဒုး တမ့ၢ်အဝဲဒုးသ့ၣ်ညါပှၤဘၣ်, မ့ၢ်ဒၣ်ယွၤအသးစီဆှံဒုးသ့ၣ်ညါပှၤ, တမ့ၢ်အဝဲစံၣ်တဲၤတဲလီၤတၢ်ဘၣ်, မ့ၢ်ဒၣ်ယွၤအသးစီဆှံစံၣ်တဲၤတဲလီၤတၢ်. အဃိဒီးပှၤကိးဂၤဒဲး သုတထံၣ်လၢ သရၣ်စၣ်စံလီစံၣ်တဲၤတဲလီၤတၢ်တဂ့ၤ, ယွၤအသးစီဆှံကတိၤတၢ်ဒီးယၤ, ယဒိးစ့လ့ဒ်မးလၢတၢ်ဖးလံာ်စီဆှံ လၢတၢ်ရ့လိာ်ဘၣ်ထွဲဒီးဒီပုၢ်ဒီဝဲၢ်, ဒီးလၢတၢ်ထုကဖၣ်မးလဲၣ်, ဒီးလၢတၢ်ကစီၣ်လၢယွၤအသးစီဆှံသိၣ်လိပှၤသ့ၣ်အံၤ, မ်ကကဲထီၣ်က့ၤတၢ်မူထီၣ်ဂဲၤထီၣ်လၢပှၤကိးဂၤဒဲးအလီၢ်ဒီး, ပဆံးအလီၢ်ပကမၤဒိၣ်ထီၣ်အီၤ, ဒီးလၢပဒိၣ်အလီၢ်န့ၣ် ပသုတမၤဒိၣ်ထီၣ်လၢအီၤတဂ့ၤဒီး, ကလဲၤဝဲဒၣ်ဃုဃု ဒိၣ်လၢခိၣ်တုၤလၢခီၣ်, ဒီးပသုတမ့ၢ်ကလၢကလၢတဂ့ၤ, မ့ၢ်ကိၢ်ဒီးကကိၢ်ဝဲလၢအလီၢ်, မ့ၢ်ခုၣ်ဒီးကခုၣ်ဝဲလၢအလီၢ်, ဒီးယွၤအတၢ်ဆိၣ်ဂ့ၤကလီၤဘၣ်စ့ၢ်ကီးလၢသရၣ်စၢ်, ဒီးအမၢၢ်ဒီးအဖိခွါ, ယွၤ ဒ်ကစၢ်ယွၤအဝဲသ့ၣ်ဒိးသူတ့ၢ်အသးလံအသိးဒီး ကစၢ်ယွၤကသူအီၤအါန့ၢ်ဒိၣ်န့ၢ်ဒံးအလီၢ်အံၤတက့ၢ်. ဒ်န့ၣ်အသိးပဖိမုၣ်လၢအဒ့န့ၢ်ပှၤတၢ်သ့ၣ်တဖၣ်, တၢ်ခဲလၢာ်အံၤပာ်လီၤလၢကစၢ်အစုပူၤလီၤ. အဃိဒီးတနံၤညါအံၤ တၢ်သုးတၢ်ကျဲၤ ဒီးမိၢ်ခရံာ်တၢ်အိၣ်ဖှိၣ်ဒိးအးလီၤတၢ်ခဲလၢာ်လၢကစၢ်ယွၤအစုပူၤလံ. တနီၤအိၣ်ဝဲဒၣ်လၢတၢ်ဘူၣ်တၢ်ဘါသရိာ်အဝဲအံၤအပူၤ, တနီၤကအိၣ်ဝဲဒၣ်လၢ line connection တခါခါအလိၤ, ဒီးတနီၤဒုးကဒိကနၣ်တၢ်ဒ်လဲၣ်တဲတဘၣ်ဘၣ်, တနီၤဒုးကဒိကနၣ်တၢ်ဒီး ဒိကနၣ်တၢ်အခါ ကတိၤတၢ် တီၢ်ဒ့ၣ်တီၢ်ကမၣ်တၢ်, ဒိကနၣ်တၢ်အခါဟံးန့ၢ်သးအံၤဘၣ်, ကအိၣ်ဒ်လဲၣ်ဒုးပတသ့ၣ်ညါဘၣ်. ဒီးပဒီပုၢ်ဝဲၢ်လၢအဂီၤဖျါထီၣ်ဝဲဒၣ်လၢ line သ့ၣ်တဖၣ်အပူၤအိၣ်ဝဲဒၣ်အါမး, ဒီးကိးဂၤဒဲးလၢပသရၣ်ဒိၣ်အနီၢ်ကစၢ်ဒၣ်ဝဲ ယၢၤထီၣ်အမံၤဒီးဃ့တၢ် အဝဲသ့ၣ်စ့ၢ်ကီးပသ့ၣ်ညါလီၤ. ပတယၢၤထီၣ်အမံၤဘၣ်ဆၣ်သနာ်က့ဒီး တၢ်တမံၤဃီ တၢ်ဆိၣ်ဂ့ၤတမံၤဃီ လၢအဝဲသ့ၣ်အဖီခိၣ်လၢကစၢ်ယွၤကတဲာ်ကတီၤပာ်အံၤကလီၤဘၣ်လၢအလိၤ, မ့ၢ်ပတၢ်သ့ၣ်နီၣ်ဆၢဂ့ၤဆၢဝါကိးဂၤဒဲးလၢတၢ်ထုကဖၣ်လီၤ. ပၢ်ဧၢ, ပကွၢ်ဒီးတၢ်သးကညီၤ ဒီးပဒိးအးလီၤတၢ်ခဲလၢာ်လၢနစုပူၤဝံၤလံ. အခဲအံၤ တမ့ၢ်ပကလဲၤလၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်ဘၣ်နီၤ. ဘၣ်မနုၤအဃိလဲၣ်, မ့တမ့ၢ်လၢနၤပလဲၤတၢ်တဘူၣ်ဘၣ်အဃိဒီး, ဘိၣ်ပံပှၤလၢနသွံၣ်စီဆှံ, ဘိၣ်ပံပှၤ, ဒီးပှၤသုတထံၣ်ပတၢ်မ့ၢ်တၢ်န့ၣ်ဒီး ပှၤကထံၣ်နတၢ်မ့ၢ်တၢ်အဂီၢ်, မ့ၢ်တလၢပှဲၤခဲလၢာ်ဘၣ်ဆၣ်, ကလၢပှဲၤဒိၣ်န့ၢ်ဒံးမဟါတနံၤတနံၤအါထီၣ်တခါအဂီၢ်, မ့ၢ်ပတၢ်လိၣ်ဘၣ်ကစၢ်အတၢ်မၤစၢၤလီၤ. တဂီၤညါအံၤ, ပှၤလၢဘၣ်ဆူးဘၣ်ဆါသ့ၣ်တဖၣ် မၤဘျါက့ၤအီၤဒီးလဲၤတၢ်ကကဲ, ပှၤလၢအအိၣ်ဒီးကျိၣ်စ့တၢ်ကီတၢ်ခဲသ့ၣ်တဖၣ် မၤထူၣ်ဖျဲးန့ၢ်အီၤဒီးလီၢ်ခံသုတအိၣ်ဒီးဒ့ၣ်ကမၣ်ဒ်အံၤလၢသ့ၣ်တဖၣ်အဂီၢ်, ဒီးတနံၤညါဟံၣ်ဖိဃီဖိကွၢ်လီၤအမဲာ်တမုာ်ဒီးတၢ်တဘၣ်လီၢ်ဘၣ်စးသ့ၣ်တဖၣ် ယွၤအသးစီဆှံကမၤဃူမၤဖိးက့ၤ, ဒီးမိၢ်ခရံာ်တၢ်အိၣ်ဖှိၣ်ကမၤသကိးတၢ် ပဒိးအးလီၤတၢ်ခဲလၢာ်လၢကစၢ်အစုပူၤလီၤ. ဘၣ်မနုၤအဃိပဒိးအးလီၤလဲၣ်န့ၣ်, မ့တမ့ၢ်လၢနၤပလဲၤတၢ်တဘူၣ်ဘၣ်, ပလဲၤတၢ်တသ့ဘၣ်ပၢ်ဧၢ. အဃိဒီးတမ့ၢ်လၢပဃိဘၣ်, တၢ်ခဲလၢာ်အံၤမ့ၢ်ဒၣ်လၢနဃိလီၤ. တနံၤညါအံၤပလဲၤဘၣ်က့ၤဘၣ် ပမူဘၣ်ဒံးတၢ်ဝဲအံၤမ့ၢ်ဒၣ်လၢနဃိလီၤ. ပအိၣ်ဘၣ်လၢဟီၣ်ခိၣ်လၢနတ့လီၤအီၤလီၤ. ဘၣ်ဆၣ်မုၢ်တနံၤနကမၤဟးဂီၤအီၤလီၤ. ဘၣ်ဆၣ်နကတဲာ်ကတီၤဘၣ်မူခိၣ်သီဟီၣ်ခိၣ်အသီလၢပဂီၢ်အဃိဒီးပသးခုလီၤ. ဘၣ်ဆၣ်ပအိၣ်ဒ်အခါအံၤ ပကမ့ၢ်ပှၤသ့ၣ်တဖၣ်လၢဆှၢ ပှၤလၢအတလဲၤနုာ်ဘၣ်ဒ်မူခိၣ်အဘီအမုၢ်အသီဟီၣ်ခိၣ်အသီသ့ၣ်တဖၣ်အပူၤကသ့အဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. မိၢ်ခရံာ်တၢ်အိၣ်ဖှိၣ်အိၣ်ဒီးတၢ်ဝံတၢ်ကသီထီၣ်, အိၣ်ဒီးတၢ်မၢလီၤ, တၢ်မၢလီၤကအိၣ်ဒ်အါန့ၢ်ဒိၣ်န့ၢ်ဒ်အလီၢ်, လီၤလီၤဆီဆီတၢ်လီၢ်လၢလဲၤသ့န့ၣ် ကဒုးအိၣ်ထီၣ်ဝဲဒၣ်တၢ်မၢလီၤအါန့ၢ်ဒိၣ်န့ၢ်ဒ်အလီၢ်, ယွၤနတၢ်အိၣ်ဖှိၣ်လီၤ. မၤန့ၢ်တက့ၢ်. ပှၤလၢ မ့မ့ၢ်ပှၤကညီဒ်မၤတန့ၢ်ဘၣ်, သးအိၣ်မၤဘၣ်ဆၣ်ဂံၢ်စၢ်လီၤ, မၤတလၢပှဲၤတတုၤဘၣ်. နတၢ်အိၣ်ဖှိၣ်အဃိဒီးမၤန့ၢ် လၢဝ့ၢ်တီအူကပိာ်ကပၤ နဲၣ်ဒီးဒုးအိၣ်ထီၣ် တၢ်မၢလီၤလၢခီဖျိမိၢ်ခရံာ်တၢ်အိၣ်ဖှိၣ်တဖုအံၤအဒ့ထဲလဲၣ်ထဲလဲၣ် အိၣ်လၢနစုပူၤလီၤ. မၤအီၤဒ်တၢ်ဘၣ်နသးတက့ၢ်. အဂ့ၢ်ဒ်အံၤ, နတၢ်အိၣ်ဖှိၣ်လီၤ. မ့ၢ်နတၢ်အိၣ်ဖှိၣ်အဃိဒီး ပဝဲသ့ၣ်ပဟဲဘူၣ်ထီၣ်ဘါထီၣ်စ့ၢ်ကီးတၢ်လီၤ. မ့မ့ၢ်ပှၤတဂၤဂၤအတၢ်အိၣ်ဖှိၣ်ဒီး ပဟဲတမုာ်စ့ၢ်ကီး. အဃိဒီးနတၢ်အိၣ်ဖှိၣ်အပူၤ နတၢ်အိၣ်ဖှိၣ်ဖိသ့ၣ်တဖၣ် ကမၤသကိးတၢ် ဒီးကအဲၣ်ဘၣ်သးသမူလီၤမၢ်သ့ၣ်တဖၣ်အပူၤဒီး ပကက့ၤကွၢ်လီၤပတၢ်ဂံၢ်စၢ်ဘါစၢ် လီၤလီၤဆီဆီ မ့ၢ်ပဒိးစ့လ့လၢဖဲလဲၣ်တခါလဲၣ်. တၢ်လၢပစံးဒ်သ့ၣ်တဖၣ် ပကမၤဒိၣ်ထီၣ်လၢသးစီဆှံအစိကမီၤ, တၢ်လၢအအဲၣ်ဒိးဒိၣ်တၢ် အအဲၣ်ဒိးဒိၣ်ထီၣ်ဒိၣ်ထီၣ်လၢ သ့ၣ်တဖၣ်လၢပတြီတန့ၢ်စ့ၢ်ကီး သးစီဆှံအစိကမီၤအံၤကသီက့ၤဘၣ်လီၤ. ပကမ့ၢ်တၢ်ဃူဃူဖိ လၢယွၤဒီးပှၤကညီအမဲာ်ညါ ဒီးလၢခရံာ်တၢ်အိၣ်ဖှိၣ်အကဲတၢ်လၤကပီၤ ပခိၣ်ပဃၢၤအံၤ ပှၤလၢတသ့ၣ်ညါဒ်ယွၤအိၣ်ဝဲဒၣ်အါမး, ပၢ်ဧၢ, ဆိၣ်ဂ့ၤဆိၣ်ဝါလၢတၢ်ဒီးရကူၣ်ဘံၣ်ကဲဘၣ်. တနံၤညါအံၤပအိၣ်လၢနဂၢၤပူၤလီၤ. ဒီးတနံၤပကလဲၤတၢ်လၢနမဲာ်ညါလီၤ. ဒီးတနံၤနကွၢ်လီၤပှၤအဃိဒီးပသးကလၢာ်ဒိၣ်မးလီၤ. ပအးလီၤက့ၤတၢ်ခဲလၢာ်လၢကစၢ်စုပူၤ, ခီဖျိယ့ၣ်ၡူးခရံာ်အမံၤလီၤ. ပၢ်လၢမူခိၣ်, အၤမ့ၣ်. တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါတနံၤ, လၢပတၢ်ကမၣ် ဒ်ပျၢ်ကွံာ်ပှၤကမၣ်, ပှၤ တနံၤပှၤဆှၢတၢ်လၢပစီတဂ့ၤ, မ့မ့ၢ်ထီၣ်ကွံာ်လၢပှၤလၢတၢ် အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ တၢ်ကပီၤန့ၣ် မ့ၢ်တၢ်စိၤစိၤ, အၤမ့ၣ်. စူၢ်နာ်ပသး ဂုာ်ကျဲးထီၣ်မဲာ်, လၢနၤပတၢ်မၤစၢၤဟဲဝဲ, တၢ်အိၣ်ဆိးအလီၢ်လၢတၢ် လၢမ့ၢ်တုၤလီၤကစၢ်ယွၤ, တၢ်ဒိးစၢ် ပတၢ်မုၢ်လၢ် ပလၢပလံၤ ပဒိးန့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, အတၢ်ဃူတၢ်ဖိး, အတၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤပှၤ, ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ပလီၢ်ကဒုဘၣ်လၢတနံၤအံၤကစၢ်ဖိမုၣ်ခွါကိးဂၤဒဲးလၢအိၣ်လၢကစၢ်အမဲာ်ညါ ပာ်လီၤယွၤလၢအမဲာ်ညါတထံၣ်ဃီဒီးစးထီၣ်မုၢ်နံၤ, ဒီးပှဲၤတနီၤလၢဒီးတနံၤညါအံၤကစၢ်လဲၤတ့ၢ်တၢ်ဒီးလၢဟါခီတၢ်စံးဘျုးစံးဖှိၣ်, ယွၤတၢ်ဆိၣ်ဂ့ၤကလီၤဘၣ်လၢတနံၤအံၤကစၢ်ဖိမုၣ်ခွါသ့ၣ်တဖၣ်လၢတီခိၣ်ရိၣ်မဲ, ဒီးဆှၢပှၤလၢကစၢ်ကလုၢ်ကထါ, ဃုာ်ဒီးတၢ်ထုကဖၣ်တၢ်မၤသကိးတၢ်, ကၠိကြၢးလၢတၢ်စံးထီၣ်ပတြၢၤ ဃုာ်ဒီးတနံၤအံၤကစၢ်ပှၤမုၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ဃုာ်ဒီးတၢ်လီၤမုၢ်လီၤမၢ်, ဒီးဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ် ပှၤလၢအချုးနံၤအိၣ်ဖျဲၣ်ဆၢက့ၤ, ဒီးတနံၤညါအံၤ ယွၤတၢ်ဆိၣ်ဂ့ၤကပၢပၢၢ်က့ၤယွၤပှၤမုၣ်လၢအိၣ်လၢသရိာ်စိမိပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲး, တၢ်မူလၢအပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကစၢ်ဟ့ၣ်ပှၤမုၢ်နံၤသီတဘျီ. Happy New Day to you all.